ဟါလၢအဂ့ၤ ဟါလၢအဂ့ၤ ပမိၢ်တကိးကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤ လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ. နီၢ်ကီၢ်ဃီတၢ်ကစီၣ်တခါအံၤန့ၣ် ပှၤတဲဝဲအိၣ် ယတဲအိၣ် လၢအပူၤကွံာ် ယဆိကမိၣ်သးလၢတတဲလၢၤဘၣ် တၢ်ကစီၣ်ဟဲကိၢ်လိာ်ထီၣ်ကဒီးသးခါအံၤ, ဒီးတၢ်ကစီၣ်လၢအဆူၣ်ဝဲ မ့ၢ်ဝဲဒၣ်တၢ်ကစီၣ်သန့ဖးဒိၣ် ပာ်ဖျါထီၣ်ဝဲဧါဒီးပှၤမၤတၢ်လၢ media ပူၤ တၢ်ကစီၣ်သန့သ့ၣ်တဖၣ်န့ၣ် ပာ်ဖျါထီၣ်ကယၢ်ပာ်တၢ်ဂ့ၢ်တခါအံၤ အခီပညီဒ်လဲၣ်နီၤ. အဃိသတးန့ၣ် အဲၣ်ဒိးဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်တစဲးဖိ, တဲတဲဃီဒီပုၢ်ဝဲၢ်ဒုးကသ့ၣ်ညါလံ, ဘၣ်ဃးလၢမုၢ်ဂဲၤဒိၣ် แตงโม นิดา ယကတဲမးပှဲၤန့ၣ်လီၤ. အမံၤဒုး အ last name ဒုးအိၣ်ခံဖျၢၣ်မး သနာ်က့ဃီ ကတဲမး แตงโม นิดา အတၢ်သံအဂ့ၢ်အကျိၤလၢ အဘၣ်တၢ် ပတဲဒ်လဲၣ် ဘၣ်တၢ်မၤလီၤမၢ်မၤဘံးမၤဘၢကွံာ်အီၤအဂ့ၢ်အကျိၤ တၢ်ကစီၣ်တခါအံၤ, တၢ်ကစီၣ်သန့သ့ၣ်တဖၣ်န့ၣ် ကျဲးစၢးဒီးပာ်ဖျါထီၣ်ဝဲဒၣ် တၢ်ဂ့ၢ်မတၤဒ်လဲၣ်န့ၣ် ဒီပုၢ်ဝဲၢ်သ့ၣ် တချုးသံဘၣ် ဘၣ်တၢ်ကၢစုလၢချၢ, တၢ်ဂ့ၢ်ဝဲမတၤတဂၤပာ်ဖျါထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤဒီးလၢဟီၣ်ခိၣ်ဒီဘ့ၣ်လဲၣ်န့ၣ် မ့ၢ်ဝဲဒၣ် Boss နဝတ် အံၣ်စရၣ်ကၠဲးစ့ၣ် အဝဲမ့ၢ်မတၤတဂၤလဲၣ် မ့ၢ်ဝဲ Miss Grand ခဲလၢာ် အသ့ၣ်ခိၣ်မး ပတဲမးနီၤ, အခိၣ်အနၢ်ဖးဒိၣ်တဂၤ လၢပသ့ၣ်ညါ တနံၤဃီဃီန့ၣ်လီၤ. ပှၤကါဃၢၤဒုး တတဲအါတၢ်ဘၣ်ဒီး ကတဲဒုးတဲမး ဘၣ်ဆၣ်အဝဲတဂၤန့ၣ် မ့ၢ်ပှၤလၢ အမံၤဒိၣ်သၣ်တုၤယဲဒီး ကွဲဒီး အမုၢ်ဂဲၤဒိတပူတပြၢၤ 77 ဂၤညါ အဃိသတးန့ၣ် ကတိၤဖျါထီၣ်ဝဲဒုးန့ၢ်ဝဲဒၣ် DSI ဒီး ပဒိၣ်အပှၤဟ့ၣ်ကူၣ်ဟ့ၣ်ဖးတၢ်လၢဟဲကွၢ်ဝဲဒၣ်န့ၣ် ဒုးန့ၢ်ဝဲအံၤ လီၤဂာ်မးလၢ ပှၤကၢစုလၢချၢလဲၣ် တၢ်ဂီၤနီၢ်ကီၢ်ကၢ်လီၤတဲဝဲဒၣ်, တမ့ၢ်တၢ်ဂီၤလိာ်ကွဲဘၣ်, တမ့ၢ်လၢပှၤက့ၤ edit ထီၣ်ဝဲတမ့ၢ်ဘၣ်. အခီပညီန့ၣ် ဖျါမးဒ်သိးလၢတချုးသံဘၣ်န့ၣ် သံလံန့ၣ် တၢ်လၢပှၤကညီသံန့ၣ်အံၤ နစုကအိၣ်ကဲဝဲလဲၣ်နီၤ လၢချၢဃံယဲၢ် တၢ်လၢနထီၣ်ဆှိၣ်န့ၢ်ဘျီန့ၣ် နစုနထူၣ်နပျၢ်န့ၣ် အကထုးသးကအံၤ အိၣ်ဝဲဒ်သိးလီၤ. ပှၤကၢ ဒ်သိးလၢပှၤကၢစု ဒီးစုဒ့ကီၢ်အလီၢ်အကျဲ ကီၢ်ဘိယူၢ်ဘိလီၢ်ကျဲသ့ၣ်တဖၣ် ဖျါခဲလၢာ်လီၤ. ပှၤသ့ၣ်ညါတကဲဘၣ်, ပှၤခိၣ်ပှၤနၢ်သ့ၣ်ညါတကဲဘၣ်. ဘၣ်မတၤဒ်လဲၣ် တၢ်မူးတၢ်ရၢ်ဝဲအံၤန့ၣ် ဟဲပတီၢ်တုၤလၢလၢၢ်စ့တစှၤဘၣ်. ဖါတံၢ်အဆရံယၣ်ထုးထီၣ်လၢကစၢ်စ့တစှၤစ့ၢ်ကီးဘၣ် တကကွဲၢ်ဘျဲၣ်. အဃိသတးန့ၣ် အဝဲဒၣ် ဟူးထီၣ်တၢ်ဂ့ၢ်ခါန့ၣ် အဂ့ၤဒိၣ်မးလၢတၢ်ကစီၣ်သန့သ့ၣ်တဖၣ်မၤစၢၤ ပကတဲမး, တၢ်ကစီၣ်သန့န့ၣ် မၤစၢၤဝဲဒၣ် แตงโม นิดา အတၢ်သံအဂ့ၢ်န့ၢ်ဖးဒိၣ်ညါ, ဆီၣ်တနံၤဝဲပှၤခိၣ်ပှၤနၢ်တဂၤန့ၣ် ခါအံၤဘၣ်ဒီးအမံသ့အိၣ်သ့လၢၤဘၣ်ပျၢ်လဲၣ်နီၤ, အမံတန့ၢ်နီတနၤလၢၤဘၣ် ဆိကမိၣ်ဒုး တမ့ၢ်လၢလၢအက ပတဲဒ်လဲၣ်နီၤ, အခီပညီ အနံၣ် 60 ဆူဖီခိၣ်လံမး, သနာ်က့ဒီး တၢ်မ့ၢ်တမၤအသးဒ်အံၤဘၣ်န့ၣ်, တၢ်ကစီၣ်သန့မ့ၢ်တဟဲဂဲၤတမီၢ်အံၤဘၣ်န့ၣ်, ထံကီၢ်ခိၣ်နၢ်သ့ၣ်တဖၣ် တဝံဝါထီၣ်အနၢ်ကုက့ဘၣ်, တဝံဝါထီၣ်အမဲာ်က့ဘၣ်. ဘၣ်မတၤဒ်လဲၣ်, ပှၤလၢအဘၣ်ထွဲဘၣ်ဃးတၢ်န့ၣ် စိကမီၤဒိၣ် ဖးဒိၣ်, ပကတဲမးဖးဒိၣ်, တမ့ၢ်ဒိၣ်တုၤ ဒိၣ်တလၢလၢကီၢ်ကၠီၣ်တဲၣ်ပူၤဒုးတမ့ၢ်က့ဘၣ်, ဖးဒိၣ်, ဘၣ်ဃးလၢ ပၢၤကီၢ်ဂ့ၤဂ့ၤ အသနၢၣ် ဒီးခိၣ်နၢ်လၢ တမီၢ်လၢပဒိၣ် ဘၣ်ဟ့ၣ်တၢ်ယူးယီၣ် တၢ်ပျဲဘျီန့ၣ်ဒုး တယာ်တဘၣ်ယံဘၣ် မ့ၢ်အပတီၢ်တမီၢ်လဲၣ်နီၤ. ဒီးပှၤလၢအလဲၤထံၣ်ဝဲဆိကတၢၢ်တဂၤဒီး ကၠီထီၣ်က့ၤဝဲလၢကဘီပူၤန့ၣ် အမံၤဝဲဒၣ်နီၤ လၢညါန့ၣ် အဝဲသ့ၣ် အဝဲဒၣ်မ့ၢ်ခွါဂဲၤဒိစ့ၢ်ကီး ထါ အ့ကဖၣ်နီၤ ဘၣ်နုၤလံ, အဝဲဒၣ်န့ၣ် မ့ၢ်ပှၤလၢ foundation အပှၤ လၢအမံၤဒိၣ်သၣ်တုၤယ့ၣ်လီၤ. လၢကီၢ်ကၠီၣ်တဲၣ်ပူၤ တဲဝဲခဲလၢာ်ခဲဆ့, အမဲာ်တီၢ် အစုမၤသးဒ်သိးလၢ ပှၤစၢၤတ့ၢ်အီၤတၢ်လၢတဲလၢသံဘျီအိၣ်တီၢ်ဖဲန့ၣ်လီၤနီၤ. အိၣ်တီၢ်န့ၣ် ထံၣ်ဝဲဒၣ်အပူၤလီၢ်ပူၤကျဲသ့ၣ်တဖၣ်ခဲလၢာ်ခဲဆ့ တဲဝဲဒီးပှၤ ပီၢ်ရီန့ၣ် တဲပျံၤတဲဖုးအီၤ, ဒီးပကတဲမးလၢဃုာ်ဒီးပၢၤကီၢ်အခိၣ်သ့ၣ်တဖၣ် အဃိသတးန့ၣ် အဝဲပတုာ်တုၤမ့ၢ်တၢ်ဂ့ၢ်ဟဲထီၣ်ဖျါထီၣ်ကဲအံၤန့ၣ် အဝဲဂဲၤဆၢထၢၣ်ကတိၤကဒီးဝဲတဘျီဒီး တၢ်ဂ့ၢ်ဘၣ်ဃးလၢ တၢ်ဂီၤတဘ့ၣ်လၢ Boss နဝါ ဟ့ၣ်ဒုးန့ၢ်ဝဲ ပၢၤကီၢ်ခိၣ်လၢမ့ၢ် DSI အခိၣ်ဖးဒိၣ်တဂၤဒီး ပဒိၣ်ဖးဒိၣ်တဂၤ အပှၤမ့ၢ်ဂ့ၤ အကစၢ်မ့ၢ်ဂ့ၤ ကွၢ်ဝဲဒၣ်န့ၣ် တဲဝဲဒ်အံၤ, ဝဲပသးပှၢ်လံ တဲဝဲဒၣ်နီၤ ပှၤဖိသၣ်ခါအံၤန့ၣ် နအီၣ်လံၣ်အီၤတညီလၢၤဘၣ်, ဘၣ်ဃးလၢ technology ဘၣ်ဃးလၢ computer ဘၣ်ဃးလၢတၢ်ဃုသ့ၣ်ညါက့ၤတၢ်လၢမူဖးဖီဒီးလၢကလံၤကျါသ့ၣ်တဖၣ်န့ၣ် နလံၣ်တန့ၢ်ဘၣ် နတလိၣ်လံၣ်ဘၣ်. ပမ့ၢ်လံၣ်န့ၣ် ပကကဲထီၣ်ဝဲဒၣ်ပှၤတတီတလိၤတယိတတီဘၣ်. ဒုးန့ၢ်ပၠးဝဲဒၣ် အပျ့ၤန့ၣ် ဒ်သိးလၢပှၤကဲအကီၢ် ပှၤဘံတ့ၢ်အကီၢ်ဒီး တၢ်လၢပှၤကၢၢ်လီၤကီၢ်န့ၣ် အပျ့ၤလ့ၣ်ထီၣ်သးနီၤ, အပျ့ၤဟဲလ့ၣ်ထီၣ်, တဲဝဲဒၣ်ဒ်န့ၣ်နီၤ ထံၣ်ဝဲအခါန့ၣ် ဒီးအဟုးဖၢပူၤ အကပသိၣ်ပူၤန့ၣ် ဟဲ ထံဖိ I think တဲတၢ်ကစီၣ်ဒီး နကိးဒီးအ့ၣ်လိာ်သးဒီး အဃိသတးန့ၣ် ယဲဒၣ်ယထံၣ်ဖိခံဒုအံၤန့ၣ် ပှၤဂဲၤဆူၣ်ဝဲ, တဲထွံၣ်သံဝဲန့ၣ် ထွံၣ်ကိးဒု ကသံၣ်သရၣ်မၤကွၢ် မသိၣ်ဘိဒီးမဲာ်နီၤ, လီၤနံၤလၢယထွံၣ်ဒုအကိး ဂဲၤမုာ်မး, ဒီးလၢကညီသးပူၤန့ၣ် ဘၣ်တၢ်လဲၤ အအိၣ်လၢကၠီၣ်ဖရၣ်ယါအထံကျိဖးဒိၣ်ဖးယီၢ်အပူၤန့ၣ် အကညီသးဖီၣ်ဃာ်မဲာ်ခါန့ၣ် မဲာ်တခါန့ၣ် ဒီးတၢ်ဘၣ်ဘၣ်သ့ အတကြၢးလၢကမ့ၢ်ဝဲဒၣ်ထံကျိကၠီၣ်ဖရၣ်ယါအမဲာ်လဲၣ်နီၤ. အမ့ၢ်နတဲမိၢ်န့ၣ် ဂုာ်ကျဲးစၢးဝဲဒၣ်သပှၢ်ကတၢၢ်လၢ ကပာ်ဃာ်ဒံး တၢ်အုၣ်ကီၤသးတမံၤမံၤ လၢအစုပူၤဒ်န့ၣ်. မ့မ့ၢ်ဒ်န့ၣ် ကပဲာ်ထံနီၤဖးတစဲးဖိ, ဘၣ်မတၤဒ်လဲၣ် တၢ်ကစီၣ်သန့ဘၣ်ပာ်ဖျါထီၣ်ဝဲဒၣ် ကိးမုၢ်နံၤဒဲး ဘၣ်ဃးတၢ်ဂ့ၢ်တခါအံၤဒီး မၤဒိၣ်ထီၣ်ဝဲအမံၤလဲၣ်န့ၣ် ယကပဲာ်ထံနီၤဖးကွံာ်ဒီပုၢ်ဝဲၢ် တထံၣ်ခံထံၣ်နီၤ. တၢ်တၢတမံၤန့ၣ် မ့ၢ်ဝဲဒၣ်သ့ၣ်ညါဝဲဒၣ်တကံဒံလံနီၤ, အဆရိယမ့ၢ်ဂ့ၤ, သရၣ်ဖးဒိၣ်ပၢ်ထ့ၣ်မ့ၢ်ဂ့ၤ, ဒီးကသံၣ်သရၣ်မ့ၢ်ဂ့ၤ, ဒီး boss နဝတ် မ့ၢ်ဂ့ၤ, ဘၣ်မတၤဒ်လဲၣ်လၢဘၣ်မၢတၢ်ကစီၣ်သန့ တမၢဘၣ်နာ်က့ ပှၤပာ်ဖျါထီၣ်ဝဲကိးမုၢ်နံၤဒဲး တၢ်ဂ့ၢ်တခါဝံၤတခါ တခါဝံၤတခါ တၢန့ၣ် ခီဖျိဝဲဒၣ်လၢသ့ၣ်ညါဝဲတကံဒံလၢ ကဘၣ်ထံးဝဲဒၣ်ဒီးပှၤဒိၣ်စိဒိၣ်ကမီၤ ကဘၣ်ထီၣ်တၢ်မူးတၢ်ရၢ် ကဘၣ်ထံးကဘၣ်တိဝဲဒၣ်ဒီးပှၤဒိၣ်စိဒိၣ်ကမီၤလၢ ခးသံနာ်က့ မၤသံနာ်က့ ပှၤအဂၤလၢဆံ တၢ်ကမၣ်တအိၣ် ခီဖျိတၢ်စိတၢ်ကမီၤဒိၣ်တမီၣ်န့ၣ်ညါခီဧါ ယန့ၣ်န့ၣ်, အဃိန့ၣ် တၢ်ဂ့ၢ်တခါအံၤ ဘၣ်တၢ်ပာ်ဖျါထီၣ်ဒ်သိးလၢကမၤစၢၤဝဲဒၣ် ကဃ့က့ၤဝဲဒၣ် တဲမိနံၣ်ဒါ အတၢ်ထ့သိးတုၤသိး တၢ်လၢအဘၣ်ဒိးန့ၢ်က့ၤဝဲ အကစၢ်ဒုးတအိၣ်လၢၤဘၣ် ဘၣ်ဆၣ်သနာ်က့ အကဘၣ်ဒိးန့ၢ်က့ၤဝဲဒၣ် တၢ်မ့ၢ်တၢ်တီဒ်သိးပှၤမၤအီၤအသိး, ဒီးလၢတၢ်န့ၣ်အဃိသတးန့ၣ် ပှၤဒိၣ်စိဒိၣ်ကမီၤ တမီၣ်န့ၣ်န့ၣ် မ့ၢ်တသူအီၤ media တမီၣ်အံၤဘၣ်န့ၣ် မၤအီၤတနၢၤဘၣ်. မ့ၢ်အဲၣ်ဒိးဝဲဒၣ်လၢကဟဲပာ်ဖျါထီၣ်သးတတဲတဘၣ်ဘၣ်, အဲၣ်ဒိးဝဲဒၣ်တၢ်ပညိၣ်ကွၢ်စိ အဲၣ်ဒိးပှၤမၤတၢ်ကမၣ်ဖးဒိၣ်အိၣ်တၢ်လီၢ်ခံတဂၤန့ၣ်လၢ အဟ့ၣ်လီၤတၢ်ကလုၢ်လၢ မုၢ်ဂဲၤဒိတဂၤဘၣ်သံလီၤန့ၣ် မၤဝဲ မၤဒၢၣ်ဆိဝဲလၢအခီၣ်ထံးလံ. တၢ်ကစီၣ်လၢညါတဲတဖိးန့ၣ် တဲဝဲပှၤတဂၤအံၤအိၣ်ဒီးတၢ်အူတၢ်ပီလီၤ. တလိၣ်လၢကမၤသံန့ၣ် ကျီထီၣ်ဝဲတၢ်အူတၢ်ပီဒီး ပံးဃာ်ဝဲဒၣ် တဲမိအကလၤနီၤ, ကၠီၣ်တဲၣ်ကိးဝဲဒၣ်စကိးနီၤ, ပတုာ်ဃာ်ဝဲဒၣ်တဲမိအကလၤဒ်သိးလၢ သုတဟးထီၣ်န့ၣ်တဂ့ၤ, ကအိၣ်ဒၣ်ဝဲဖဲန့ၣ် ပှၤလၢခံလၢပျၢၤတဒူၣ်အံၤ ပှၤခိၣ်ပှၤနၢ်လၢညါ အမၤလိတၢ်အူတၢ်ပီဒီးအဆဲးသံၣ်ဆဲးပၢ်ရၤမး, အဃိသတးန့ၣ် ပတတဲဘၣ်မး တၢ်ခါအံၤဒုး အဝဲဒၣ်လၢ စးအဲၣ်အတၢ်မၤကွၢ် ကသံၣ်သရၣ်တၢ်မၤကွၢ်အကျါတအိၣ်ဘၣ် ဘၣ်ဆၣ်တၢ်ကစီၣ်တဲဝဲဒၣ်နီၤ. OK, ခါအံၤန့ၣ် တၢ်မူးတၢ်ရၢ်ဝဲ ဘၣ်တၢ်မၤသီထီၣ်က့ၤအီၤတဘျီကဒီးလံ ဘၣ်တၢ်ဟ့ၣ်အီၤ အလံာ်မဲာ်ဖျၢၣ်လီၤတံၢ်တီလီၤလီၤတံၢ်လံ, ကဘၣ်တၢ်သူၣ်က့ၤအီၤလၢအသီ ခဲလၢာ်ခဲဆ့လီၤ. နီၢ်ကီၢ်ကၢ်န့ၣ် တမ့ၢ်တၢ်အကီဘၣ်, အဝဲလဲၤဟံးန့ၢ်က့ၤဝဲဒၣ် ဖါတံၢ်အဆရံယၣ်ဒီးသရၣ်ဖးဒိၣ်ပၢထ့ၣ်ဝဲအတၢ်မၤကွၢ်န့ၣ် မ့ၢ်တၢ်အဝံၤဒီး ကသံၣ်သရၣ်တၢ်အုၣ်သးပှဲၤဂၤလဲာ်လၢကီၢ်ကၠီၣ်တဲၣ်ပူၤ, သနာ်က့သ့ၣ်ဂ့ၤ ကဘၣ်လဲၤဝဲဒၣ်လၢအဂ့ၢ်န့ၣ်ဧါနီၤ. အဃိသတးန့ၣ် အဝဲဒၣ် ပျံၤဝဲဒၣ်လၢ ပှၤဒိၣ်စိဒိၣ်ကမီၤကလဲၤမၤဟးဂီၤ တၢ်ဂ့ၢ်ဖံးတၢ်ဘၢၣ်စၢၤအဃိသတးန့ၣ် ကီၢ်ကၠီၣ်တဲၣ်တၢ်ကစီၣ်ကိးသန့ဒဲး ဘၣ်တဲဝဲဒၣ်တၢ်ဂ့ၢ်တခါအံၤ ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဘၣ်သးကုၢ်ထီၣ်ပၠးမဲာ်သၣ်ဘၣ်သးထံၣ်ယဲနီၤ, တၢ်မ့ၢ်တၢ်ပတဲတသ့ဒံးဘၣ်, မ့မ့ၢ်တုၤလဲၤ မ့ၢ်တုၤလဲၤ ဒီပုၢ်ဝဲၢ်ယဲဒၣ်ဒီးယသ့ၣ်ညါ ဟဲလိၤလိၤ သ့ၣ်ညါ ဒီးအတၢ် အမဲာ်သၣ်နါဒ့အပိၢ်ဒ်လဲၣ်သ့ၣ်ညါ, တဲတသ့ဘၣ် တဲတဘူၣ်ဘၣ်. ဘၣ်မနုၤလဲၣ် တၢ်စံၣ်ညီၣ်တၢ်ဆၢတဲာ်တအိၣ်လၢ ဒ်လၢအမ့ၢ်ပှၤလၢအမၤတၢ်ကမၣ်ဘၣ်. ဒ်န့ၣ်မ့ၢ်နီၤ, အဝဲဒၣ်အံၤမ့ၢ်ဝဲဒၣ်တၢ်ဟဲပဲာ်ထံနီၤဖးတခါလၢဘၣ်မတၤဒုလဲၣ်. မုၢ်ဂဲၤဒိတဲမိအဂ့ၢ်တလီၤပံာ်နီတဘျီဘၣ် ဟဲကတိၤဝဲဒၣ်ကိးမုၢ်နံၤဒဲးလဲၣ်. ပျံၤဝဲဒၣ်တၢ်စိတၢ်ကမီၤလၢ ကလဲၤဆီၣ်ဘံးဆီၣ်ဘၢမၤလီၤမၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲ, ပှၤ DSI န့ၣ် ပတီၢ်ထီကတၢၢ်လီၤ. နဆိကမိၣ်နကထီနီၣ်မ့ၢ်ပှၤဒိၣ်စိဒိၣ်ကမီၤအံၤ ဒီပုၢ်ဝဲၢ်ကဲထီၣ်သးတသ့ဘၣ်. ခံမံၤတမံၤန့ၣ် ပဒိၣ်အပှၤတဂၤလၢတၢ်ထဲသိးတုၤသိးပဒိၣ်န့ၣ် ပှၤလၢအဖီခိၣ်အိၣ်ဒံး ပှၤကဆီၣ်သနံးအီၤတမံၤတမံၤသ့ဒံး. အဃိသတးလၢတၢ်ဂ့ၢ်တခါအံၤ ဖီခိၣ်ပှၤလၢအဂဲၤဖျါထီၣ်က့ၤတၢ်ဒူၣ်အံၤ ကျဲးစၢးဃုဝဲဒၣ်ကျဲသ့ၣ်တဖၣ်အဘိသ့ၣ်တဖၣ်အဘိ, ဒီး နၢ်ပၢၢ်ဒီးနၢ်ဝဲဒၣ်လၢ ကလဲၤဝဲသးလၢဘျ့ဘျ့စီဆှီလံန့ၣ် ဘၣ်ဆၣ်သနာ်က့ တနာ်န့ၢ်ဝဲခဲလၢာ်ဘၣ် ကဘၣ်ဃုကျဲခံတခါတဘျုးဘိ ဒ်သိးလၢကအိၣ်ဒီးတၢ်ဒီသဒၢသး ဒ်သိးယတဲမဟါတ clip န့ၣ် ကျဲအိၣ်တဘျုးဘိဒံးတဲဝဲ အိၣ်ဒံးသၢဘိဒံး မ့ၢ်တနၢၤဘၣ်တၢ်တဘိ ပဒိၣ်ပၢတၢ်ပြးတၢ် government လၢကီၢ်ကၠီၣ်တဲၣ်ပူၤ မ့ၢ်တဟ့ၣ်တၢ်ထဲသိးတုၤသိးဒီး တဲမိတၢ်မူးတၢ်ရၢ်ဘၣ်တခါဒီး ပှၤဝဲဒၣ်န့ၣ် အမံၤဒိၣ်သၣ်ဒိၣ်နာ်က့ ဖဲလဲၣ်ဒိၣ်န့ၣ် ယဆိကမိၣ်ပှၤတဃုထၢအီၤလၢၤဘၣ်. တၢ်ဃုထၢကလီၤစှၤဝဲ ပှၤဃုထၢနာ်က့ ကလီၤစှၤဝဲဒၣ် အါနီၢ်မ့ၢ်အလီၢ်ဒံး လၢအပူၤကွံာ်န့ၣ် အစိဝဲဒၣ် move forward ထံၣ်ဧါ ဒီးကဲဝဲဒၣ်န့ၣ် ခီဖျိလၢတၢ်စိတၢ်ကမီၤ တၢ်တဘျီညါအံၤ ပှၤမၤတၢ်ကမၣ်သ့ၣ်တဖၣ် မ့ၢ်တဘၣ်တၢ်ဖီၣ်အီၤဘၣ် ထီၣ်ရူၢ်ထီၣ်တ့ဘၣ်ဒီး ပာ်ဖျါထီၣ်လၢဟီၣ်ခိၣ်ဒီဘ့ၣ်ဘၣ်န့ၣ် ပဒိၣ်တဖုအံၤ တၢ်နာ်န့ၢ်လၢထံဖိကီၢ်ဖိန့ၣ် ပကတဲမးလီၤစှၤဝဲဒၣ်တဘျုး တဘျုးမျးကယၤညါ ပတဲတဘၣ်ဘၣ်တၢ်ဂ့ၢ်တခါအံၤနီၤ. အဃိသတးန့ၣ် မ့ၢ်ဝဲဒၣ် တၢ်ဟဲစံးပၠးက့ၤဒီပုၢ်ဝဲၢ် ယဆိကမိၣ်သးလၢ ကအိၣ်ခိးလၢတၢ်ရဲၣ်တၢ်ကျဲၤဘၣ်ဂီၢ်ဘၣ်မတၤဒ်လဲၣ် တတဲဒံးဘၣ်. ဘၣ်ဆၣ်သနာ်က့နီၤ မ့ၢ်ဝဲဒၣ်တၢ်ဂဲၤလိာ်သး တၢ်ဂ့ၢ်ပူၤလီၤခါခါအံၤန့ၣ် တၢ်အဝဲတပာ်ကျဲးစၢးကိးသတြီထီၣ်လၢတၢ်မ့ၢ်တၢ်တီဒီးတၢ်ထဲသိးတုၤသိး, အဝဲတပာ်ကျဲးစၢးလူၤဘှဲၣ်လူၤသူတၢ်စိတၢ်ကမီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢ မ့ၢ်ဖျါထီၣ်ဒ်အံၤမးန့ၣ် ပှၤခိၣ်ပှၤနၢ်သ့ၣ်တဖၣ် OK နလီၤကဲ နလီၤကီကဲ ထံခိၣ်ကီၢ်ခိၣ်ဒံးဧါ, လီၤကီကဲ ဘျီၣ်ကရူၢ်ဧါ, ပဒိၣ်ဖးဒိၣ်ဒံးဧါ, ခါဆူညါနအဲၣ်ဒိးလီၤဃုထၢခီၣ်ယွဲနသးဒံးဧါ, နမ့ၢ်အဲၣ်ဒိးလီၤဃုထၢခီၣ်ယွဲနသးဒီး နကဘၣ်ပာ်ဖျါထီၣ်ဝဲတၢ်မ့ၢ်တၢ်တီ, နမ့ၢ်တအဲၣ်ဒိးဘၣ်ဒီး အိၣ်ဃူလၢပှၤဒိၣ်စိဒိၣ်ကမီၤန့ၣ် အဝံၤဝဲဖဲန့ၣ် ခါဆူညါနတလိၣ်လီၤလၢၤဘၣ်. တၢ်မၤသးပိၢ်န့ၣ်လဲၤသးယါအံၤခါအံၤ ကဲမ့ၢ်လၢအလဲၤသးယါအံၤ တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအသးဘျုး.